ဘိအဃိန့ၣ်ဒီး ပကမၤအီၣ်တပူၤညါလီၤနီၤ. အဃိဒီး ပှၤလၢမ့ၢ်အဲၣ်ဒိးကွၢ်ဒီးပမၤအီၣ်တၢ်ဒီး မ့ၢ်လီၤကွၢ်လၢ ယတၢ်ဂီၤမူသ့လီၤမးနီၤ. ပခူတဘိအံၤ ပလဲၤခးန့ၢ်လၢ ပခးလၢလ့ကွၢ်လီၤမး. အိၣ်ဒံးဘၣ်ဃဲၤဝဲမဲတခါဒံးနီၤ, ဘၣ်ဃဲၤဝဲမဲန့ၣ် ကနၣ်ပျးဒံး, ယဲယဃဲၤတဘၣ်လဲၣ်, ကွၢ်တဘၣ်လဲၣ်. အဝဲ အဟဲက့ၤထီၣ်ခိၣ်ခံကဲဘၣ်နီၤ, တမ့ၢ်အဟဲလီၤကဲဘၣ်ဘၣ်နီၤ. ကဲ ဖဲဒၣ်လိၣ် အဘီဂၤအံၤန့ၣ် တၢ်ကိၢ်, မ့မ့ၢ်အသူဂၤအံၤန့ၣ် မူခိၣ်စူၤ, မ့မ့ၢ်တခါန့ၣ် ဘီသူဘီသူန့ၣ် အဝဲစူၤယီၤစူၤယီၤဝဲမး, ဘျီအသူဂၤန့ၣ် စူၤဝဲဒီးလီၤ. ကွၢ်ပျးတနံၣ်ညါ အဝဲတခိးမဲနကွၢ်ဘၣ်မးမး, ဝဲဒၣ်တခိးမဲယတီဂ့ၤမး, တၢ်ကိၢ်စူၤကိၢ်စူၤ, ခဲန့ၣ်ကဘၣ်ဖဲတၢ်စူၤဆါအံၤနီၤ, ကိၢ်စူၤကိၢ်စူၤဖဲနီၤ, ဘျီကစူၤတပျၢ် ဘျီကယီၤထီၣ်ကဒီးတဝီဒံးနီၤ, ကိၢ်စူၤကိၢ်စူၤ တၢ်ခါန့ၣ်ကိၢ်စူၤလီၤ, ဘျီဒီး စူၤလီၤ, ဘျီ လါအီကူးမး လါအီကူးလီၤစူၤလီၤ, စူၤအါ ကွၢ်စူၤအါ ကိၢ်စူၤကိၢ်စူၤကိၢ်စူၤဘျီန့ၣ် ဘျီဒီးယီၤထီၣ်လီၤ, ယီၤထီၣ်, တၢ်ဘိမ့ၢ် သုအဲၣ်ဒိးသ့ၣ်ညါမး အမိၢ်မ့ၢ်အဖါမ့ၢ် သုအဲၣ်ဒိးသ့ၣ်ညါယၤနီၤ, မ့ၢ်အဲၣ်ဒိးသ့ၣ်ညါပျးသုမး, ကဲအဖါတၢ်ဘိ ခးဘၣ်လၢဒံၣ်ဘိ တၢ်ကအိၣ်ကီး 1 ကံလိနီၤ, 1 ကံလိ 3 ခံနီၤ, 1 ကံလိ 3 ခံ, အစူၤဖျံ, ဆံးဆံးလီၤ တၢ်ခါ လီၤတဲာ်ဖးဒိၣ် တၢ်ခါ အကန့ၣ်က့ၤ ထီၣ်သ့ၣ်အဂံၢ်ဆူၣ်တဂၤဒီးန့ၣ်န့ၣ်က့ၤ OK နီၤ, မတၤဂၤကဟံးအီၣ်ဝဲတဂၤလဲၣ်, ယကဖးန့ၢ်လီၤပှ့ၤ တပီၢ်ဃိးဆံမး, မတၤဂၤကဟံးအီၣ်လဲၣ်, ဟံးအီၣ်မ့ၢ်ကဲဟဲဟံးအီၣ်မး, ဘၣ်တဘၢးဖိညါဒီး တဘၢးဘျဲးဒီး စးထီၣ်လၢခိၣ်ဒီးမဲဒီး ဝဲပစူၤပျၢ်ဖုၣ်လီၤ. အဝဲနီၤ, စးထီၣ်ဃိလံနီၤ, စးထီၣ်ဃိလံ, တခိးဒ်န့ၣ်, ကွၢ်မ့ၢ်နတၢ်ကအီၣ်ဘၣ်ဝဲတဂၤလဲၣ်န့ၣ်, နမ့ၢ်ဘၣ်ဃိတၢ်ဂၤဒ်တထံၣ်န့ၣ် တဲဘၣ်အီၣ်မိၢ်သၣ်တပီၢ်ဘူၣ်ဘၣ်, မ့ၢ်လၢပှၤဒိတၢ်ဒီးပှၤတဲတၢ်ဒ်န့ၣ် ကးကး အဆ့ၣ်နီၤလၢဟံၣ်ထူၣ်ထံဒီးလံာ်ဒီးအမဲဂၤန့ၣ် မိၢ်နီၢ်မ့ၢ်တဂၤန့ၣ်, မ့ၢ်ဘၣ်ဃးလၢအီၣ်တပၤဒီးတဲတပၤန့ၣ် လဲၤဟီၣ်, မ့ၢ်တဂၤန့ၣ်, ပိာ်မုၣ်ပှၢ်လၢအီၣ်ဂ့ၤစါဒီးတဂၤန့ၣ်, အခိၣ်သၣ်ဃံတလီၤမိၢ်ဒိၣ်ဒိၣ်ဘၣ်, လီၤနၢ်လ့ဖျါထါမဲာ်တဂီၤ, ဖြဲးထံဒီးအိၣ်က့ၤ တဘျုးဒီးအိၣ်က့ၤ, အန့ၣ်, အဝဲန့ၣ်တၢ်လီၤဆီတကိးန့ၣ် သုဒွးဘၣ်လီၤအဝဲန့ၣ် အိၣ်လၢတၢ်ဃၢထံး, အဝဲဒၣ် ကွၢ်လံ, ကွၢ်လံ ကွၢ်လံ, အဝဲတၢ်ကနဘၣ်ဃိမ့ၢ်ဘၣ်ယဲ, ဃိဘၣ်မ့ၢ်ဘၣ်, ဃိဘၣ်ဘၣ်ဒီး အဘူးဘ့ၣ်န့ၣ် ကွၢ်တန့ၢ်ဘၣ်. အဝဲ စးထီၣ်ဒီၣ်လီၤလံ, သ့ၣ်ထီၣ်မၤဝဲလံ, မုၢ်မုၢ်နီၢ်နီၢ်လီၤ, အဝဲ မ့မ့ၢ်လၢပှၤအီၣ်ဝဲဘဲလၢကွၢ်ထးခိၣ်ထံကဘၣ်လီၤကၠီထီၣ်, မ့မ့ၢ်လၢပှၤအီၣ်ဝဲတဘဲဘၣ်ဂၤဒီးကွၢ်ဝဲဒီး တၢ်တမိၣ်သးထံန့ၣ်လီၤ, မ့ၢ်ဝဲဒီးပအိၣ်လီၤလၢ ယဟဲအိၣ်ဒၣ်လၢ ခဲအံၤန့ၣ် အနံၣ် 20 ကအိၣ်လီၤ, နာ်က့ပီယထံၣ်ဘၣ်ခဲတဘျီယလီၤယနာ်က့, ယမံမီပျီသီဝဲညါတၢ်တဟါညါန့ၣ် တၢ်လၢ ယပျုၢ်ကလၤကလၤ, အဝဲဒ် လီၤတံၢ်လီၤဆဲးကနး, မုၢ်နီၤလီၤဝဲ, ထံဆး ထံဆး အကဒံ, တၢ်ကဒံကရံၣ်လီၤ, အကဒံကရံၣ်ထံဆးဝဲ, ထံဆး, အီၣ်တၢ်မ့ၢ်ပှဲၤထါအကဒံ, ဂီၤကိးထံၣ် ယၢ်လီၤ, ကိးလီၤကါလီၤလံ, အိၣ်နၤကလၢခဲလၢဆိကမိၣ်ဆံးဒိၣ်ဒိၣ်ယဲဘၣ်, တိၢ်မုၢ်နၤအီၣ်မုၢ်နၤ တိၢ်မုၢ်ဆါအီၣ်မုၢ်ဆါယဲလီၤ, မ့ၢ်ကိးထံၣ်လီၤ, ပှၤလၢကတိၤလီၤ, ပှၤလၢကတိၤလီၤတၢ်ကျါအံၤ, အတဒုၣ်အထးခိၣ်အဘျ့းအိၣ်နီတစဲးဘၣ်, မ့ၢ်ဘၣ်ဃးတၢ်အီၣ်ဘၣ်န့ၣ်, မ့ၢ်ယဖှဲးဒ်လိၣ်ဟဲဘၣ်, ဟဲဒ်, ဟဲဒ်လီၤမၢ်ကိးထံၣ်, လီၤမၢ်ကိးထံၣ်, ဒိၣ်ဒိၣ်ဆံးဆံးဒ်တယုၢ်နီၣ်ထံၣ်ဘၣ်. ဝဲဒီးဃ့လဲၤဂ့ၤတဲာ်အံၤဂ့ၤတဲာ်ဃ့န့ၣ် ထံဆး ထံဆး ထံဆး, တၢ်ခီလၢမၤခီမံဒီး, မံဒီးလံ, ခီမံဒီးပာ်မးတခါ တမ့ၢ်ဖီလၢအစ့ၢ်လံ, ခီမံဒီးပာ်တၢ်လီၤတခါ. မုၢ်လီၤနီၤ တၢ်ဂီၤမူပကမၤကတၢၢ်ဘၣ်ဆိဘၣ်ဆိကဲလီၤနီၤ, ဒီးထံၣ်လိာ်သးလၢခံဘျီ.